န့ၣ်လၢအဂ့ၤလီၤ. စံးဘျုးကစၢ်ယွၤ လၢပာ်မူဒံးယၤ မၤဘၣ်တၢ်ဖံးတၢ်မၤ, စံးဘျုးကစၢ်ယွၤ, ယကထုးဖျါကွၢ်တၢ်လီၤတဲာ်သ့ၣ်တဖၣ်တခါဘၣ်တခါ, ဘၣ်သးဒ်သိးဒီး ယအိၣ်ဒီးယဟံၣ်ဖဲအံၤလီၤ. တဘျီပူၤကွံာ် နံၣ် 10 ဘျဲၣ် ဖဲအိၣ်သကိးဖဲအံၤ, လီၤဆီဒၣ်တၢ်ပဒီပုၢ်ဒီဝဲၢ် မိၢ်ပၢ်သ့ၣ်တဖၣ် လဲၤမၤသကိးဆီညါယိာ်, မ့ၢ်မၤလဲၤမၤဆီညါယိာ် ဟဲက့ၤထံကံခီၣ်တက့ၢ်ပအိၣ်စုဒီး ဟဲက့ၤကအုစွါလၢဟံၣ်, ဒ်န့ၣ်အသိးစ့ၢ်ကီးမ့ၢ်အိၣ်ဘှံးအိၣ်သါ အခးအီၤသကိးတၢ် လဲၤတခွဲအီၤသကိး, တဘျီန့ၣ်လၢတိာ်ဖီလာ်န့ၣ် လဲၤဖိတၢ်ဟၢလၢတိာ်ဖီလာ်, လဲၤခးအီၤတၢ်ဟၢ ခးပူၤဖှံသးညီဒီးတံၤသကိးသ့ၣ်တဖၣ် မုာ်မး, ဒီးလၢတၢ်ဖံးတၢ်မၤ ဘၣ်ဃးတၢ်လုၢ်အီၣ်တၢ်သမူမ့ၢ်ဂ့ၤ, လၢတၢ်ဘၣ်ထွဲဒီးတၢ်သးခုကစီၣ်တၢ်အိၣ်ဖှိၣ်တၢ်ဖံးသကိးမၤသကိး, ဒီးဒ်တၢ်လိၣ်ဝဲအဖီခိၣ် ပှၤဂီၢ်မုၢ်ယွၤ ပှၤမၤသကိးတၢ်ခရံာ်တၢ်အိၣ်ဖှိၣ်လၢယူၤထးကီၢ်ယၤဒီး ယအၢၣ်လီၤ ဒီး က့ၤကဒါက့ၤဆူယူၤထးဒီး အိၣ်ဒၣ်ပဆဲးကျိးတၢ်တဘျီတဘျီ ပတဲသကိးတၢ်တဘျီတဘျီ, နံၤဒီးနၣ်ရံၣ်အံၤ ပဟဲက့ၤထံၣ်လိာ်သးဒီး မိၢ်ပၢ်ဒီပုၢ်ဒီဝဲၢ်သရၣ်သမါ တံၤသကိးသ့ၣ်တဖၣ် ပတၢ်သူၣ်ခုသးခုစံးဘျုးကစၢ်ယွၤလၢအပၢဒီးဆှၢပှၤလၢ တၢ်ဘၣ်ထွဲတၢ်အိၣ်မူ, ဒ်န့ၣ်အသိးစ့ၢ်ကီး ယအိၣ်လၢ အဝဲယူၤထးကညီဘျၢထံခရံာ်ဖိတၢ်အိၣ်ဖှိၣ် မၤသကိးတၢ်ဒ်အမ့ၢ်တၢ်အိၣ်ဖှိၣ်သရၣ်တဂၤ, ဒီးတနံၤညါအံၤ ဆၢထၢၣ်လၢ ချၢၣ်စရ့ ကညီဘျၢထံခရံာ်ဖိတၢ်အိၣ်ဖှိၣ် ယွၤအပှၤဂီၢ်မုၢ်အမဲာ်ညါ, ကစၢ်ဒၣ်တၢ်ဆၢဂ့ၤဆၢဝါလၢကညီဘျၢထံခရံာ်ဖိတၢ်အိၣ်ဖှိၣ်, ဒ်န့ၣ်အသိးစ့ၢ်ကီး တၢ်ဘၣ်ထွဲဒီး အဝဲတၢ်သးခုကစီၣ်တၢ်ဖံးတၢ်မၤလၢအိၣ်သူၣ်လီၤသးလၢ တၢ်အိၣ်ဖှိၣ် ဒီးကဝီၤ ဆူကီၢ် လၢတၢ်အိၣ်ဖှိၣ် ဒီးတၢ်မၤသကိးဆူကဝီၤ မၤသကိးတၢ်ဒ်အမ့ၢ် အဝဲကဝီၤခိၣ်ခံဂၤတဂၤ, ဒီးတၢ်ဘၣ်ထွဲလၢကဝီၤတၢ်ဖံးတၢ်မၤ ကဝီၤပူၤန့ၣ် တၢ်အိၣ်ဖှိၣ် 12 ဖု, ဒီးတၢ်ဘၣ်ထွဲလၢမုၢ်နုာ်ကဝီၤ ဒ်ပကီၢ် KBC USA မုၢ်နုာ် ကဝီၤအိၣ်ဝဲဒၣ် 10 ကဝီၤဝဲဒၣ်နွံဘ့ၣ်အသိးန့ၣ် ပဝဲ အဝဲလၢမုၢ်နုာ် West Coast န့ၣ် မ့ၢ်ဝဲဒၣ် အဝဲကဝီၤ အဝဲ လၢမုၢ်နုာ်တကပၤ အဃိဒီး လၢတၢ်ဘၣ်ထွဲတၢ်မၤသကိးတနံၤညါအံၤ တၢ်အိၣ်ဆၢဂ့ၤဆၢဝါသ့ၣ်ကီးသ့လၢပဝဲမုၢ်နုာ်ကဝီၤခီစး လၢတၢ်ဘၣ်ထွဲသကိးလၢ တၢ်သးခုကစီၣ်တၢ်ဖံးတၢ်မၤအကျိၤအကျဲပူၤန့ၣ်လီၤ. ကစၢ်ယွၤအဘျုးအဖှိၣ် မ့ၢ်ယွၤအဘျုးအဖှိၣ်အသးတတူၢ်ဘၣ်ပတုၤဆူတၢ်ဟးဂူာ်ဟးဂီၤဘၣ်. ယနီၢ်ကစၢ်ဒၣ်ဝဲ ကစၢ်ယွၤအဘျုးအဖှိၣ်တတုၤဆူတၢ်ဟးဂူာ်ဟးဂီၤဒံးဘၣ်. စံးထီၣ်ပတြၢၤကစၢ်ယွၤလၢယွၤဆိၣ်ဂ့ၤယၤပာ်မူဒံးယၤသူဒံးယၤလၢလါကပီၤအဂီၢ်, ဒီးဆၢထၢၣ်ဘၣ်လၢယွၤအပှၤဂီၢ်မုၢ်အမဲာ်ညါ လၢတၢ်ဟ့ၣ်ခီမၤသကိးတၢ်လၢကစၢ်ယွၤအကလုၢ်ကထါမ့ၢ်တၢ်သးခုဒိၣ်မးလီၤ. ကစၢ်ယွၤအကလုၢ်ကထါ ဒ်ပသရၣ်ပှၤပလီၢ်ဆ့ၣ်နီၤဖးဖျါထီၣ်မူကၢအသိးတၢတတီၤ, အဝဲဒၣ်ဖဲလံာ်သးသယုၢ်တၢ်အဆၢဖးဒိၣ် 3 ဆၢဖိ 40, မ်ပဃုဒီးမၤကွၢ်က့ၤပကျဲ, ဒီးက့ၤသကိးဆူယွၤအအိၣ်တက့ၢ်. ပကွၢ်ဒၣ်က့ၤပသးသမူအတၢ်လဲၤ လၢနီၢ်ခိတၢ်အိၣ်မူ, ပအိၣ်ကီၢ်အမဲရကၤ, ကျဲလၢပလဲၤတဘၣ်ဘၣ်န့ၣ် ပသူ GPS, ပသူ GPS ဒီးပပိာ်ကျဲဝဲန့ၣ် ဆှၢပှၤကျဲလၢအဘၣ်လီၤ. ဒီးဆှၢပှၤလၢကျဲလၢအဘၣ်, ပကျဲမ့ၢ်ကမၣ်ဒီး အဝဲတဲပှၤလၢ နကဘၣ်က့ၤက့ၤနလီၢ်ခံ ဒီးပသ့ၣ်ညါလီၤပကျဲကမၣ် ပမ့ၢ်က့ၤက့ၤပလီၢ်ခံန့ၣ် ပတုၤက့ၤဆူ ကျဲလၢအဘၣ်ဒီး ပတၢ်လဲၤတၢ်က့ၤန့ၣ်ဘၣ်လီၢ်ဘၣ်စးဝဲ. ယသ့ၣ်နီၣ်ထီၣ်တဘျီ ယလဲၤလၢမုၢ်နုာ်ကဝီၤတၢ်အိၣ်ဖှိၣ် ဟဲက့ၤလၢမုၢ်နၤခီ က့ၤကျဲကမၣ် GPS လၢနဲၣ်ပှၤကျဲ နကျဲကမၣ်လံ, က့ၤကဒါက့ၤလီၢ်ခံ ပတက့ၤဘၣ်လဲၤရူၤရူၤလီၤ. ပှၤနီၢ်သိဒံးတဂၤလဲၤရူၤရူၤ ကဲနကျဲကမၣ်လံ GPS တဲကျဲကမၣ်, တဲဘၣ် တၢ်ကွၢ်နီၣ်ဘၣ်, လဲၤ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 တုၤလၢအဝဲ National Park အိၣ်ပာ်ဆှၢလၢတၢ်ပူအဂီၢ်တဒုတဒု တဲက့ၤဟီ, နဝဲတဘၣ်လၢၤဘၣ် ခဲကဲတၢ်ပူက့ၤပီပှၤလၢပှၢ်ပူၤဒီး အဝဲ ပသ့ၣ်ညါလၢတုၤလၢကစၢၢ်ဒီခိၣ်လၢအဝဲ Washington State န့ၣ် အတမ့ၢ်ကျဲလၢအဘၣ်လၢၤဘၣ်, ပကွၢ်လီၤသးဆူဝ့ၢ်ပူၤ အဝဲတဘၣ်ကျဲလၢၤဘၣ်, ဟဲက့ၤလီၤကဒါက့ၤ, ဟဲက့ၤဒါ ဟဲက့ၤလီၤကဒါဆူ Kennewick City, ပကွၢ်နီၣ်ကျဲဘၣ်ကဒါ ပဟဲက့ၤကဒါက့ၤဒီး အဝဲတၢ်ဆၢကတီၢ်ယံာ်လီၤ 3 နၣ်ရံၣ်ညါ, ပကဘၣ်ဟဲက့ၤတၢ်ဘၢၣ်စၢၤနၣ်ရံၣ် 10 ကဲထီၣ်ကဲဒီး 13 နၣ်ရံၣ်, အဃိပတၢ်လဲၤကျဲ မ့ၢ်တဘၣ်န့ၣ် ဆှၢပှၤလၢအကျဲအကမၣ်န့ၣ် ပတၢ်လဲၤကျဲယံာ်ထီၣ်ဝဲ, ဒ်န့ၣ်အသိးစ့ၢ်ကီး ပဝဲယွၤအပှၤဂီၢ်မုၢ်ပသးသမူ ပတၢ်အိၣ်မူအံၤဒီးအလုၢ်အပှ့ၤဆၢကတီၢ် ပကျဲမ့ၢ်ကမၣ်န့ၣ် အလီၢ်အိၣ်လၢပကဘၣ်ဘှီက့ၤပသးဟဲက့ၤဆူကစၢ်ယွၤအအိၣ်, တနံၤညါအံၤတၢ်စံးတၢ်ကတိၤ မ့ၢ်ဘၣ်ဒိဘၣ်ထံးဝဲအပူၤ သုတဂၤဂၤဝံသးစူၤယၤလီၤနီၤ, တမ့ၢ်ယတဲနၤဘၣ်နီၤ, ဒ်တၢ်ကွဲးဝဲလံာ်စီဆှံအသိးဝဲအံၤတဲ ဒ်လံာ်စီဆှံအသိးလီၤ. ဒ်သိးပမ့ၢ်ကွၢ်လၢ online ပမ့ၢ်ထံၣ်လၢသရၣ်စၢ်တိတၢ်စံၣ်တဲၤတဲ အဝဲတဲဝဲဒၣ် တၢ်ဆၢယခွဲလိနီၤ, မ့ၢ်ဘၣ်န့ၣ်ဘၣ်ဆ့ဘၣ်တီၢ်န့ၣ် ဝံသးစူၤလိာ်သး တမ့ၢ်ယတဲနၤဘၣ်, ယသ့ၣ်နီၣ်ထီၣ်တဘျီလၢယသကိးသရၣ်တဂၤ, အဝဲတဲဝဲ ဖဲသးအီသံးအခါန့ၣ်, တၢ်မ့ၢ်ဟဲဘါယွၤတဘျီလၢ်လၢ်န့ၣ် သရၣ်န့ၣ်တဲဒၣ်ပှၤအီသံးအဂ့ၤလီၤ. ယံာ်ထီၣ်ယံာ်ထီၣ် တၢ်မူတၢ်ခးသရၣ်တၢ်လဲၤကျိတဲဝဲ, တဲဝဲ, တၢ်မ့ၢ်လဲၤဘါယွၤတဘျီဘျီဒီးပှၤအီသံးအဂ့ၤ, ခံဘျီဒီးပှၤအီသံးအဂ့ၤ, နၤဝဲယဲန့ၣ်ကဘၣ်ဒီးယၤ တဲဝဲ, လဲၤခံမးအီဘီက့ၤအသး, တဲဝဲ တၢ်နတလဲၤဘါယွၤကကြီ နမ့ၢ်လဲၤတဘျီဘျီဒီးဘၣ်လၢပှၤတဲတၢ်ဘၣ်ဃးတၢ်မူၤတၢ်ဘှီးက့ၤ ဘၣ်ဝဲနၤန့ၣ် တဲဝဲ, နမ့ၢ်တအီတဘၣ်နၤန့ၣ် တဲဝဲ. အဃိဒီးတနံၤညါအံၤ, ယတၢ်တဲတၢ်စံးတၢ်ကတိၤလၢတၢ်ဟ့ၣ်ခီဟ့ၣ်နီၤလီၤသကိးပသးလၢကစၢ်ယွၤကလုၢ်ကထါအဖီခိၣ်, မ့ၢ်ကဘၣ်ပဒိးဆါအီၤပဒီပုၢ်ဝဲၢ်တဂၤဝံသးစူၤယၤဒီး တမ့ၢ်ယတဲဆါသုဘၣ်, တဲဒၣ်ဒ်ကစၢ်ယွၤကလုၢ်ကထါ, အဝဲတၢ်ဘၣ်ထွဲသကိးအသိးလီၤ. တၢ်ဂ့ၢ်လၢတၢ်အိၣ်ပာ်လီၤဝဲဒၣ် လၢတဂီၤညါအံၤမ့ၢ်ဝဲဒၣ်, လၢတၢ်ဆီၣ်လီၤသးအပူၤဟဲက့ၤဆူယွၤအအိၣ်, လၢတၢ်ဆီၣ်လီၤသးအပူၤဟဲက့ၤဆူယွၤအအိၣ်, ပသ့ၣ်ညါလီၤပတၢ်အိၣ်မူ ပလဲၤခီဖျိကွၢ်ဆၢၣ်မဲာ်တၢ်, တၢ်အိၣ်အါမံၤလၢဟီၣ်ခိၣ် လၢအမၤတံာ်တာ်ပတၢ်အိၣ်မူ, တၢ်အိၣ်အါမံၤလၢဟီၣ်ခိၣ် လၢကဲထီၣ်တၢ်ကီတၢ်ခဲလၢပတၢ်အိၣ်မူ, ဒီးပှၤလၢအမၤစၢၤပှၤသ့ လၢအမ့ၢ်ဒၣ်ဟ့ၣ်ပှၤတၢ်ကူၣ်သ့ကူၣ်ဘၣ်လၢအတၢ်အိၣ်မူ, ပတဲလၢ counseling အဝဲမၤဘၣ်မၤ လၢက့ၤပတၢ်အိၣ်မူတၢ်ပာ်သူၣ်ပာ်သးသ့ၣ်တဖၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ် သ့ဝဲအသိးဒ်န့ၣ်အသိးန့ၣ်, လၢနီၢ်သးပှၤလၢမၤဘၣ်က့ၤပသးသမူအတၢ်လဲၤကျဲ မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. မုၢ်ကထါပသးဝံၣ်လၢ 208 န့ၣ် ထဲယကစၢ်တၢ်ဂ့ၤတအိၣ်, ပတၢ်ဂ့ၤတအိၣ်နီတမံၤဘၣ်, ဘၣ်ဆၣ်ကထဲဒၣ်ကစၢ်ယွၤတၢ်အဲၣ်, ကစၢ်ယွၤတၢ်သးအိၣ်ပှၤ, ကစၢ်ယွၤဒုးထူၣ်ဖျဲးလီၤက့ၤပှၤလၢတၢ်စၢဃာ်လီၤထူလီၤယိာ်, လံာ်သးတယုၢ်တၢ် 3:40, ပဃုဒီးမၤကွၢ်က့ၤပကျဲ ပကသမံသမိးလီၤက့ၤပတၢ်အိၣ်မူသးသမူအတၢ်လဲၤကျဲ, ပကဒိးန့ၢ်ဘၣ်က့ၤတၢ်ထူၣ်ဖျဲး ဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, ကစၢ်ယ့ၣ်ၡူးခရံာ်တဲဝဲဒၣ် ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူ, မ့တမ့ၢ်လၢယၤပှၤတဟဲဆူပၢ်အအိၣ်နီတဂၤဘၣ်. လံာ်ယိၤဟၣ်အဆၢဖးဒိၣ် 14 အဆၢဖိ 6 န့ၣ်, ကစၢ်ယ့ၣ်ၡူးခရံာ်လၢအနဲၣ်ပှၤကျဲ, ကစၢ်ယ့ၣ်ၡူးခရံာ်လၢအဟ့ၣ်ပှၤတၢ်အုၣ်က့ၤခီၣ်က့ၤ, ကစၢ်ယ့ၣ်ၡူးခရံာ်လၢအန့ၣ်ဒီးတၢ်သနီၣ်နီၣ်ခိလၢပတၢ်အိၣ်မူ, ဟ့ၣ်က့ၤပှၤတၢ်အပှ့ၤ လၢပကန့ၢ်ဘၣ်တၢ်အုၣ်က့ၤခီၣ်က့ၤဝဲန့ၣ်, မ့ၢ်ပှၤတဂၤလၢအဆှၢပှၤကျဲ မ့ၢ်ဒၣ် GPS လၢအဆှၢပှၤဆူတၢ်အုၣ်က့ၤခီၣ်က့ၤလီၤ. ပကဒိကနၣ်ဒီးစူၢ်က့ၤနာ်က့ၤအီၤ လၢတၢ်ပီၢ်ယၢ်လီၤသး ပကျဲကမ့ၢ်ဝဲကျဲဒ်လဲၣ်, ပတၢ်အိၣ်မူပကမ့ၢ်ပှၤဒ်လဲၣ်တဂၤ, ပတၢ်အိၣ်မူပကကွၢ်ဆၢၣ်မဲာ်ပတၢ်ဒ်လဲၣ်, ပကမ့ၢ်ပှၤအီသံးဧါ, ပကမ့ၢ်ပှၤလူၤတၢ်မုာ်ဖံးမုာ်ညၣ်, ပကမ့ၢ်ပှၤအိၣ်မူလၢကျဲဒ်လဲၣ်ဒ်လဲၣ်န့ၣ်, ဆၢကတီၢ်ဒ်ဒီးပှၤ, ဆၢကတီၢ်ဒ်ဒီးပှၤ, ပဟဲက့ၤလၢကစၢ်ယွၤခီၣ်ထံးမဲာ်ညါ ဆၢကတီၢ်ဒ်, ပကဆိကမိၣ်ထီၣ်က့ၤ ပတၢ်အိၣ်မူဟဲက့ၤသကိးဆူကစၢ်ယွၤအအိၣ်, ယကွၢ်ကဒါက့ၤပှၤကညီဖိ, ပတၢ်အိၣ်မူ, ဝဲလီၤဆီဒၣ်တၢ်ပဝဲပှၤခရံာ်ဖိသ့ၣ်တဖၣ်, ယထံၣ်ဘၣ်လၢပှၤဘါသီခါတဂၤအကျါ အဝဲတဲဝဲဒၣ်, ယအဲၣ်ဒိးဘျၢက့ၤထံလီၤ. ယတဲအီၤ, အဝဲနဟံးနမါလၢပှၤခရံာ်ဖိန့ၣ် ဘျၢက့ၤထံ, မၤဘၣ်လီၤက့ၤတၢ်စူၢ်တၢ်နာ်, ဒီး အဝဲအိၣ်မူက့ၤတၢ်အိၣ်မူဒ်သိးတၢ်စူၢ်တၢ်နာ်တမံၤဃီ သုတကဲတၢ်ကီတၢ်ခဲလၢဟံၣ်ဖိဃီဖိခါဆူညါအီၤန့ၣ်, အဝဲတဲယအဲၣ်ဒိးဘျၢက့ၤထံဘၣ်ဆၣ်, ယကွၢ်လၢပှၤခရံာ်ဖိသ့ၣ်တဖၣ် တၢ်အိၣ်မူတကဲထီၣ် အဝဲတၢ်ဂံၢ်တၢ်ဘါလၢယဂီၢ်ဘၣ် တဲဝဲ, ယတဲဒ်လဲၣ်တဲဝဲ, အဝဲတဲလၢတၢ်မူၤတၢ်ဘှီးဒီးပှၤခရံာ်ဖိအါကတၢၢ်လီၤတဲဝဲ, လၢတၢ်လီတၢ်ဝ့ၤဒီးပှၤခရံာ်ဖိအါကတၢၢ်လီၤ. မ့ၢ်လီၤ, ယတဲတဘၣ်ကွၢ်လၢပှၤတၢ်အိၣ်မူသ့ၣ်တဖၣ်လၢကဲတၢ်လီၤဃံၤက့ၤ, နၤဒီးကစၢ်ယ့ၣ်ၡူးခရံာ်လီၤ. နမ့ၢ်စူၢ်က့ၤနာ်က့ၤကစၢ်ယွၤ, ဒိးစူၢ်ဒိးဘျၢနသး ဖးလံာ်စီဆှံ ဃုသ့ၣ်ညါယွၤကလုၢ်ကထါတၢ်မ့ၢ်တၢ်တီန့ၣ်, တၢ်အုၣ်က့ၤခီၣ်က့ၤနဂီၢ် တဘၣ်ကွၢ်တၢ်ဆူပှၤဂုၤပှၤဂၤသ့ၣ်တဖၣ်တၢ်အိၣ်မူဒီး ကဲတၢ်လီၤဃံၤလၢနဂီၢ်ဒီး ကဘၣ်အိၣ်ဒီးတၢ်သးဒ့ဒီတဂ့ၤ. အဃိဒီး ပကွၢ်ကဒါက့ၤ ပအိၣ်တၢ်စံးဘျုးဖဲအံၤ ပဝဲကညီဘျၢထံခရံာ်ဖိ, ပှၤယွၤဖိမုၣ်ဖိခွါသ့ၣ်တဖၣ်, ပအိၣ် classmate ဖဲအံၤဖးဂ့ၤညါ, ဒ်လၢယအိၣ် Utah န့ၣ် ဖးဂ့ၤညါ, ပအိၣ် classmate ဖဲဝ့ၢ်ဖးဒိၣ်, ဘၣ်ဆၣ်န့ၣ် ပှၤဆါတၢ်မူၤတၢ်ဘှီးလၢ liquor store န့ၣ် ပဖးဂ့ၤညါ, လၢ Oxford ဝါန့ၣ် ဖးဂ့ၤညါန့ၣ် ပှၤလဲၤဒုး ဒ်န့ၣ်အသိးစ့ၢ်ကီး လၢပယီၤတဖၣ်န့ၣ် လၢတၢ်ဝါဖီခိၣ်န့ၣ် ယံာ်မး, ပှၤလဲၤတုၤ, ဒ်သိးယအိၣ်လၢ Utah န့ၣ် Utah State န့ၣ် ဘၣ်ဃးတၢ်မူၤတၢ်ဘှီးန့ၣ် ပှၤတြီဝဲ, ဘၣ်ဃးလၢ drug န့ၣ် အဝဲန့ၣ် ပဒိၣ်တဟ့ၣ်အခွဲးလၢကဘၣ်ဆါဘၣ်, ပှၤဆါပှၤအီသ့ၣ်တဖၣ်န့ၣ် အီကူသူၣ်ကူလံၤ ဆါကူသူၣ်ကူလံၤလီၤ. ဒ်န့ၣ်အသိး လောင်းကစား gambling ဒီးလၢ အဝဲ casino သ့ၣ်တဖၣ်အိၣ်လၢ Nevada, ဒီးလၢအဝဲ Colorado, ဒီးလၢ Idaho, Utah ပူၤတအိၣ်နီတမံၤဘၣ်. နာ်က့န့ၣ် weekend န့ၣ် ပှၤလဲၤတုၤလၢန့ၣ် သရိာ်ပူၤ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 လၢအမံၤန့ၣ် ပဟဲတတုၤဘၣ်. တၢ်လီၤဆီလီၤ ပှၤခရံာ်ဖိတၢ်အိၣ်မူ, ပှၤလဲၤထံၣ်ဘၣ် အါတက့ၢ်ပှၤခရံာ်ဖိသ့ၣ်တဖၣ် လဲၤတုၤအါမး. အဃိဒီးဒီပုၢ်ဝဲၢ် တၢ်သ့ၣ်တဖၣ်န့ၣ်မ့ၢ်ဒၣ် မုၣ်ကီၤလံၢ်ဂဲၤပျုၢ်ဂဲၤဆါလၢကဆိကမိၣ်ဆူတၢ်အိၣ်မူလၢအယံၤဒီးကစၢ်ယွၤလီၤ. အဃိဒီး ပကကွၢ်ကဒါက့ၤပတၢ်အိၣ်မူ လၢတၢ်ဆီၣ်လီၤသး ပကဟဲက့ၤသကိးဆူကစၢ်ယွၤ, ပကွၢ်ကဒါက့ၤလၢလံာ် 1 မိၤၡ့ အဆၢဖိ 18 အဆၢဖိ 22 တုၤလၢ 32, ပဒုးသ့ၣ်နီၣ်က့ၤပဝဲနၤယၤလၢ ယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်တပီၢ်ယၢ်လီၤဘၣ်အသးအဃိသတးဒီး ယွၤကစံၣ်ညီၣ်အဝဲတဂၤဝ့ၢ်စဒိၣ်ကမိရၤလီၤ. ကစၢ်ယွၤကစံၣ်ညီၣ်ဝ့ၢ်စဒိၣ်ကမိရၤ, ဖဲန့ၣ်အခါန့ၣ် စီၤအၤဘြၤဟၣ်ကဲထီၣ်ခၢၣ်စးလၢယွၤအပှၤဂီၢ်မုၢ်သ့ၣ်တဖၣ်အဂီၢ် ကဘၣ်ကတိၤတၢ်ဒီးကစၢ်ယွၤ, တဘျီဝံၤတဘျီ တဘျီဝံၤတဘျီ ဃ့ကညးကစၢ်ယွၤ, ကစၢ်ယွၤဧၢ ဝံသးစူၤ သုတဘၣ်စံၣ်ညီၣ်ဒ်ဝ့ၢ်တဂ့ၤ, ခဲကပှၤဂ့ၤကအိၣ်ဘၣ်ခိၣ်ဒ်ဝ့ၢ်ပူၤဖဲန့ၣ်, ခဲကနမ့ၢ်စံၣ်ညီၣ်ကပာ်ဖှိၣ်ဒီးပှၤဂ့ၤသ့ၣ်တဖၣ် အဝဲကတိၤဒီးကစၢ်ယွၤတဘျီဝံၤတဘျီ တၢတဘျီတဲဝဲဒၣ် တဲဝဲဒၣ်လဲၣ်, သံကွၢ်ကစၢ်ယွၤတဲဝဲဒၣ် ကစၢ်ယွၤဧၢ ပှၤဂ့ၤမ့ၢ်အိၣ်ဒံးလၢဝ့ၢ်တဖျၢၣ်အံၤအပူၤအဂၤ 50 န့ၣ် မ်နသုတစံၣ်ညီၣ်ဝ့ၢ်ဝဲအံၤတဂ့ၤ. ကစၢ်ယွၤတဲအီၤဒ်လဲၣ်, ပှၤဂ့ၤမ့ၢ်အိၣ်အဂၤ 50 န့ၣ် လၢဝ့ၢ်ပူၤဝဲန့ၣ် ယတစံၣ်ညီၣ်ဝ့ၢ်ဘၣ်. လၢခံဒီး စီၤအၤဘြၤဟၣ်ဃ့ဝံသးစူၤဒီးကစၢ်ယွၤ လၢခံတဘျီဒီး ကစၢ်ယွၤဝံသးစူၤလီၤ 75 ဂၤ, မ့ၢ်အိၣ်ဒံး 75 ဂၤန့ၣ် ဝံသးစူၤတဘၣ်စံၣ်ညီၣ်ဝ့ၢ်တဂ့ၤ. ကစၢ်ယွၤတဲအီၤ ပှၤမ့ၢ်အဂ့ၤမ့ၢ်အိၣ်ဒံး 75 ဂၤန့ၣ် ယတစံၣ်ညီၣ်ဝ့ၢ်ဝဲန့ၣ်ဘၣ်. လၢခံစီၤအၤဘြၤဟၣ်တဲ ကစၢ်ယွၤဝံသးစူၤလီၤတဘၣ်သးထီၣ်တဂ့ၤ, ယကဃ့ဝံသးစူၤလီၤသးဘျီ ပှၤဂၤမ့ၢ်အိၣ်ဒံးအဂၤ 30, ဝံသးစူၤတဘၣ်စံၣ်ညီၣ်ဝ့ၢ်ဝဲန့ၣ်တဂ့ၤ. ကစၢ်ယွၤတဲ ယမ့ၢ်ထံၣ်န့ၢ်ပှၤအဂၤ 30 လၢဝ့ၢ်ပူၤန့ၣ် ယတစံၣ်ညီၣ်ဝ့ၢ်ဝဲန့ၣ်ဘၣ်. လၢခံဒီး ကစၢ်ယွၤ ဒီးစီၤအၤဘြၤဟၣ်ကတိၤသကိးဒီး ကစၢ်အၤဘြၤဟၣ်တဲဒၣ် ကစၢ်ယွၤဝံသးစူၤလီၤ. ပှၤအဂၤမ့ၢ်အိၣ်ဒံးအဂၤ 20 န့ၣ် မ်နသုတစံၣ်ညီၣ်ဝ့ၢ်ဝဲန့ၣ်တဂ့ၤ. ကစၢ်ယွၤတဲစ့ၢ်ကီးစီၤအၤဘြၤဟၣ်, ပှၤအဂၤလၢယမ့ၢ်ထံၣ်ပှၤဂ့ၤလၢယမ့ၢ်ထံၣ်လၢဝ့ၢ် အဝဲအံၤပူၤဒီတဖျၢၣ်ညါအပူၤအဂၤ 20 န့ၣ် ယတစံၣ်ညီၣ်ဝ့ၢ်ဝဲန့ၣ်ဘၣ်. လၢခံ စီၤအၤဘြၤဟၣ်တဲဝဲဒၣ်န့ၣ် ကစၢ်ယွၤလၢခံကတၢၢ်တဘျီလီၤ, အကတၢၢ်တဘျီလီၤ. ပှၤဂ့ၤမ့ၢ်အိၣ်ဒံး 1000 ဂၤမး, မ်နသုတစံၣ်ညီၣ်ဝ့ၢ်ဝဲန့ၣ်တဂ့ၤ. ကစၢ်ယွၤတဲအီၤလီၤ, ယတဲနၤတီတီလီၤ. ယမ့ၢ်ထံၣ်န့ၢ်ဒီးပှၤဂ့ၤအိၣ်ဒံး 1000 ဂၤလၢဝ့ၢ်ဝဲန့ၣ် ယတစံၣ်ညီၣ်ဝ့ၢ်ဝဲန့ၣ်ဘၣ်. ပှၤဂ့ၤတအိၣ်နီတဂၤဘၣ်အဃိသတးဒီး ဝ့ၢ် ကဘၣ်တၢ်စံၣ်ညီၣ်, ဝ့ၢ်စဒိၣ်ကမိရၤကဘၣ်တၢ်စံၣ်ညီၣ်လၢပှၤသးသးတီဒီးကစၢ်ယွၤတအိၣ်နီတဂၤဘၣ်. ပှၤအိၣ်မူစိၤဆၢကတီၢ်ထဲပှၤထီဒါကစၢ်ယွၤအဃိသတးဒီး ကဘၣ်တၢ်စံၣ်ညီၣ်န့ၣ်လီၤ. အဃိဒီး စီၤအၤဘြၤဟၣ်ကတိၤဒီးယွၤအပှၤဂီၢ်မုၢ်သ့ၣ်တဖၣ် ခၢၣ်စးတဘျီဘၣ်တဘျီ တဘျီဒီးတဘျီ လၢတၢ်ဃ့တၢ်လၢကစၢ်ယွၤလၢယွၤအပှၤဂီၢ်မုၢ်သ့ၣ်တဖၣ် သုတဘၣ်တၢ်စံၣ်ညီၣ် ကဒိးန့ၢ်ဘၣ်တၢ်ထူၣ်ဖျဲးအဂီၢ်န့ၣ်လီၤ. အဃိဒီး ကစၢ်ယွၤအကလုၢ်ကထါဒုးသ့ၣ်နီၣ်က့ၤပဝဲဒၣ် တမ့ၢ်တၢ်လၢအမုာ်နၤဘၣ်, မ့ၢ်တၢ်လၢအမ့ၢ်အတီ လၢဒုးသ့ၣ်နီၣ်က့ၤပဝဲဒၣ်လၢယၤလၢပအိၣ်မူဒံးသ့ၣ်တဖၣ် တၢ်ပီၢ်ယၢ်လီၤက့ၤသကိးပသး, တၢ်ဆီၣ်လီၤက့ၤပသကိးပသး ဟဲက့ၤဆူကစၢ်ယွၤလၢကစၢ်ယွၤပာ်မူဒံးပှၤအဆၢကတီၢ်, ပကမူဆံးလဲၣ်ပတသ့ၣ်ညါဘၣ်, ပကအိၣ်မူခါဆူညါပှဲၤသီပတသ့ၣ်ညါ, ခဲမုၢ်ဆ့ၣ်တၢ်ကမၤသးဒီးပှၤဒ်လဲၣ်ပတသ့ၣ်ညါဘၣ်. တၢ်လၢပမၤသ့ကတၢၢ်တမံၤန့ၣ် ဆၢကတီၢ်ခဲအံၤ, နအိၣ်မူဒံးအဆၢကတီၢ်ခဲအံၤ, ဃၣ်က့ၤပသး ဟဲက့ၤသကိးဆူကစၢ်ယွၤလၢတၢ်ဆီၣ်လီၤသး ယွၤခီၣ်ထံးမဲာ်ညါ စူၢ်က့ၤနာ်က့ၤကစၢ်ယွၤလီၤတံၢ်လီၤဆဲး. ဒ်န့ၣ်အသိးစ့ၢ်ကီး တၢ်ဂ့ၢ်ဆူညါတထံၣ်လၢတၢ်ပီၢ်ယၢ်လီၤပသး တၢ်ဟဲက့ၤဆူယွၤအအိၣ်န့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. တၢ်ပီၢ်ယၢ်လီၤပသး တၢ်ဟဲက့ၤဆူယွၤန့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤ. ပကထံၣ်ဘၣ်လၢလံာ်စီဆှံ လံဝံယိၤနါအပူၤ, ဝံယိၤနါ ပမ့ၢ်ထံၣ်လၢ ပမ့ၢ်တဲလၢဝံယိၤနါအပူၤန့ၣ် ပထံၣ်ဒၣ် ပှၤအါတက့ၢ်ပှၤတဲဒီးဝံစီၤယိၤနါန့ၣ် ကစၢ်ယွၤတဲအီၤတကနၣ်ဘၣ်, ကစၢ်ယွၤတဲအီၤတဒိကနၣ်ဘၣ်အဃိဒီး ကစၢ်ယွၤ မၢပှၤတ့ၢ်လီၤလၢအဝဲပီၣ်လဲၣ်အပူၤဒီး ညၣ်ဖးဒိၣ်အီၤ ညၣ်ဖးအိၣ်လၢညၣ်ဖးပူၤ 3 သီ, ဒီးကစၢ်ယွၤသးကညီၤဒီးကစၢ်ယွၤမၢညၣ်ဘီၣ်ထီၣ်က့ၤအီၤ ဘၣ်ဆၣ်သနာ်က့ ပမ့ၢ်ကွၢ်လၢလံာ်ဝံယိၤနါအဆၢဖးဒိၣ် 3 ပျ့ၤကတိၤဒီးပဝဲနၤယၤသ့ၣ်တဖၣ် လၢတၢ်ဆီၣ်လီၤသးအကျဲ လၢတၢ်ပီၢ်ယၢ်သးလၢယွၤအခီၣ်ထံးမဲာ်ညါ, ပကွၢ်လၢလံာ်ဝံယိၤနါအဆၢဖးဒိၣ် 3 ပူၤန့ၣ် လၢအဆၢဖိ 4 ပတုၤလၢအဆၢဖိ 8 ပဒုးသ့ၣ်နီၣ်က့ၤပဝဲဒၣ် တၢ်ဆၢကတီၢ်အိၣ်တ့ၢ်တယံာ်လၢၤဘၣ်လၢပှၤဂီၢ်မုၢ်သ့ၣ်တဖၣ်အဂီၢ်လၢ ကပူၤဖျဲးဘၣ်. အိၣ်တ့ၢ်အသီ 40 လီၤ. အသီ 40 လီၤ. ကစၢ်ယွၤအကလုၢ်ဘၣ်စီၤယိၤနါ, စီၤယိၤနါတၢ်ဒိကနၣ်ကစၢ်ယွၤအကလုၢ်ခံဘျီတဘျီလၢကစၢ်ယွၤကတိၤဒီး လဲၤဆူဝ့ၢ်နံၤနဝဲ လဲၤဆူကျဲတနံၤအတီၢ်ပူၤတုၤလၢဝ့ၢ်ခၢၣ်သး, အိၣ်ဒီးလၢကလုၢ်ဖးဒိၣ်အိၣ်တ့ၢ်အသီ 40 လီၤ. ကစၢ်ယွၤကစံၣ်ညီၣ်ဝ့ၢ်နံၤနဝဲ ပီၢ်ယၢ်လီၤက့ၤနသး. တၢ်လၢယမၤလိန့ၢ်ဖဲအံၤတမံၤန့ၣ် ပှၤနံၤနဝဲ ပှၤနၢ်လိဒိၣ်မး. ယမ့ၢ်တဲညီနၤ နၢ်လိန့ၣ်နၤယၤပှၤကညီဖိသ့ၣ်တဖၣ်န့ၣ် နၢ်လိသပှၢ်တၢၢ်လီၤ. တမ့ၢ်လၢ အဝဲယတဲဆါပှၤကညီဘၣ်. ထံၣ်လၢ ပှၤနံၤနဝဲဖိသ့ၣ်တဖၣ် တုၤမ့ၢ်အနၢ်ဟူကစၢ်ယွၤအကလုၢ်ကထါလၢဝံယိၤနါဟဲတဲတၢ်ဒီးအဝဲသ့ၣ် အိၣ်တ့ၢ်က့ၤအသီ 40 လီၤ. နမ့ၢ်တပီၢ်ယၢ်လီၤနသးဘၣ်, နမ့ၢ်တဟဲက့ၤဆူယွၤအအိၣ်ဘၣ်န့ၣ် နကတုၤလၢတၢ်ဟးဂီၤ နကဘၣ်တၢ်စံၣ်ညီၣ်နၤ. ကဲ ယကဖး ဒုးနၢ်ဟူသကိးလိာ်ပသးလံာ်စီဆှံအဖျၢၣ်တစဲးဖိနီၤ, ပှၤလၢလံာ်စီဆှံအိၣ်သ့ၣ်တဖၣ် ပအိးထီၣ်ကွၢ်သကိးဖဲန့ၣ်, ဝံယိၤနါအဆၢဖးဒိၣ် 3 ဒီးဆၢဖိ 4 ပတုၤလၢ 8 တဲဝဲဒၣ်ဒ်လဲၣ်. ဒီးစီၤယိၤနါလဲၤဆိတနံၤလဲၤကျဲဆူဝ့ၢ်ပူၤ, ဒီးကိးထီၣ်ဒီးစံးဝဲဒၣ်, အိၣ်ဒံးအနံၤ 40, ဒီးနံၤနဝဲကဘၣ်တၢ်မၤဟးဂီၤကွံာ်အီၤလီၤ. ဒီးပှၤနံၤနဝ့ဖိန့ၣ်နာ်ယွၤ, ဒီးကိးထီၣ်တၢ်ဒုၣ်တၢ်အီၣ်ဒီး သိးထီၣ်ထၢၣ်တၢ်ကံးညာ်လၢအဒိၣ်ပၢၢ်လၢအဆံးလီၤ. ဒီးတၢ်ကတိၤတုၤ ပၢ်နံၤနဝ့အစီၤပၤ, ဒီးအဝဲဒၣ်ဂဲၤဆၢထၢၣ်လၢအလီၢ်ပစိာ်အဖီခိၣ်, ဒီးဘ့ၣ်ကွံာ်စီၤပၤအကူအသိး, ဒီးကျၢၢ်ဘၢအခိၣ်လၢ ကျၢၢ်ဘၢအသးလၢထၢၣ်တၢ်ကံးညာ်, ဒီးဆ့ၣ်နီၤဝဲလၢဖၣ်ဆါအကျါ, ဒီးစီၤပၤဒီးအပဒိၣ်ဖးဒိၣ်တဖၣ် မၤလိာ်တၢ်သတးဒီး ပှၤကိးထီၣ်တၢ်လၢ နံၤနဝ့ဒီဘ့ၣ်ညါအပူၤဒီးစံးဝဲဒၣ်, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤ, ဂီၤမုၢ်ဂီၤဖံးမ့ၢ်ဂ့ၤ, သိဒီးမဲာ်တဲးလဲးမ့ၢ်ဂ့ၤ, မ်အသုတအီၣ်ကွၢ်တၢ်နီတမံၤတဂ့ၤ, မ်အသုတအီၣ်အဆၣ်ဒီးသုတအီထံတဂ့ၤ. မ်ပှၤကညီဒီးဆၣ်ဖိကီၢ်ဖိ အိၣ်ကျၢၢ်ဘၢအသးဒီးထၢၣ်တၢ်ကံးညာ်, ဒီးမ်အကပသူထီၣ်ဆူယွၤအအိၣ်, ဒီးမ်အဃၣ်ကွံာ်အသးလၢအကျဲအၢ, ဒီးလၢအဂုာ်ဆူၣ်ဖျိဆူၣ်တၢ်လၢအအိၣ်ဝဲလၢအစုပူၤန့ၣ်တက့ၢ်. အဝဲန့ၣ် စးထီၣ်လၢစီၤပၤအိၣ်ဒီးတၢ်စိတၢ်ကမီၤ အိၣ်ဒီးလီၢ်ဒိၣ်လၢ်ထီ အိၣ်ဒီးကဟုကညီၤ, တုၤလီၤလၢပှၤအဆံးဖိဆံးဆံးဖိတဂၤတကးဒံးဘၣ် တုၤလၢဆၣ်ဖိကီၢ်ဖိဒီးလဲၤခဲလၢာ်ခဲဆ့, သ့ၣ်ညါဝဲလီၤ ကျဲအဂၤတအိၣ်လၢၤဘၣ်, တၢ်ထူၣ်ဖျဲးကျဲအဂၤတအိၣ်လၢၤဘၣ်. ဝံယိၤနါအတၢ်ကစီၣ်လၢဒုးသ့ၣ်နီၣ်ထီၣ်က့ၤဝဲ မ့ၢ်တဃၣ်က့ၤအသီ 40 တီၢ်ပူၤမ့ၢ်ပူၤကွံာ်န့ၣ်, တၢ်စံၣ်ညီၣ်ကတုၤအီၤတီနံလၢကစၢ်ယွၤအတၢ်ကတိၤတၢ်ဒီး စီၤပၤ ဟ့ၣ်လီၤတၢ်ကလုၢ် ပဒိၣ်ပပှၢ်ထံဖိကီၢ်ဖိ တုၤလၢဆၣ်ဖိကီၢ်ဖိခဲလၢာ်ခဲဆ့, တအီၣ်တအီတၢ်နီတမံၤဘၣ်, ဒုးတၢ်အီၣ်တၢ်အီတကးဒံးဘၣ်. စီၤပၤ ဒီးပဒိၣ်ပပှၢ်သ့ၣ်တဖၣ် လံာ်စီဆှံတဲဒၣ် ကၤထီၣ်ထၢၣ်တၢ်ကံးညာ် အခီပညီစံး ပာ်ဖျါထီၣ်တၢ်ဆီၣ်လီၤသး, ပာ်ဖျါထီၣ်တၢ်အိၣ်မူလၢတၢ်ပီၢ်ယၢ်လီၤသးလၢယွၤခီၣ်ထံးမဲာ်ညါ, တအီၣ်တအီတၢ်နီတမံၤဘၣ် ကအိၣ်ဒီးတၢ်ဆူကစၢ်ယွၤ အဃိဒီး ယကွၢ်ဖးလံာ်စီဆှံတဆၢအံၤ ယထံၣ်န့ၢ်က့ၤ မ့ၢ်တၢ်မၤလိလၢယဂီၢ်ဒိၣ်မး လၢပတၢ်အိၣ်မူလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်အိၣ်မူတၢ်ပာ်သူၣ်ပာ်သး အၢတၢ်သီလၢပမၤသ့ၣ်တဖၣ်ကလုာ်ကလုာ် ယွၤပာ်မူဒံးပှၤ လၢပကသ့ၣ်နီၣ်ထီၣ်က့ၤကစၢ်ယွၤအတၢ်အဲၣ် အိၣ်ဒံးဒီးအလုၢ်အပှ့ၤအဆၢကတီၢ် ပကဆိကမိၣ်က့ၤပတၢ်အိၣ်မူ ဃၣ်ပတၢ်အဲၣ်က့ၤဆူကစၢ်ယွၤအအိၣ် တၢ်အဆၢလၢပမၤန့ၣ်လၢပှၤဂီၢ်မုၢ်သ့ၣ်တဖၣ် လၢ စးထီၣ်လၢပဒိၣ်ပပှၢ်ထံဖိကီၢ်ဖိ တုၤလၢဆၣ်ဖိကီၢ်ဖိအတၢ်ဆီၣ်လီၤက့ၤသးလၢကစၢ်ယွၤခီၣ်ထံးမဲာ်ညါ ဒိကနၣ်ကစၢ်ယွၤအကလုၢ် အသီ 40 အတီၢ်ပူၤ လၢတၢ်ဆီၣ်လီၤသးယွၤခီၣ်ထံးမဲာ်ညါလၢအဆၢဖိ 10 အဆၢဖိ 3 အဆၢဖိ 10 န့ၣ်တဲဝဲဒ်လဲၣ်, ယဖးဒုးနၢ်ဟူသကိးလိာ်ပသးတစဲးဖိနီၤ. ဒီးယွၤထံၣ်ဘၣ်အမၤတၢ်တဖၣ် လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်ယၢ်လီၤက့ၤအသးလၢ တၢ်အၢလၢအစံးလၢသးကမၤဟးဂီၤ ဒီးတမၤဘၣ်ဝဲဘၣ်. ကစၢ်ယွၤသ့ၣ်ညါဝဲ, ယွၤအပှၤဂီၢ်မုၢ်လၢအဝ့ၢ်နံၤနဝ့သ့ၣ်တဖၣ် တၢ်ဆီၣ်လီၤသးလၢယွၤခီၣ်ထံးမဲာ်ညါ, တၢ်ပီၢ်ယၢ်လီၤက့ၤအသးလၢတၢ်အိၣ်မူတၢ်အၢတၢ်သီလၢအိၣ်မူလဲၤခီဖျိဝဲ, ယွၤသ့ၣ်ညါအတၢ်ဆီၣ်လီၤသးတနီၤဒီး ကစၢ်ယွၤ ပတုာ်ကွံာ်အတၢ်စံၣ်ညီၣ်လၢ ထံၣ်ဝဲပှၤဂီၢ်မုၢ်သ့ၣ်တဖၣ်အတၢ်ဆီၣ်လီၤသးအဃိန့ၣ်လီၤ. နၤဒီးယၤ ပမ့ၢ်ပှၤအၢပှၤသီ, ပမ့ၢ်ပှၤတၢ်ဒဲးဘးအဃိလီၤ. ကစၢ်ယွၤအိၣ်ဒီးတၢ်ကတဲာ်ကတီၤလၢပှၤအုၣ်က့ၤခီၣ်က့ၤတၢ် ကစၢ်ယ့ၣ်ၡူးခရံာ် ဟဲလၢနၤဒီးယၤ ကိးဂၤဒဲး ပကဒိးန့ၢ်ဘၣ်တၢ်ထူၣ်ဖျဲး, ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ, ပတဘၣ်ဘှံးန့ၢ်လၢကျိၣ်လၢစ့ဘၣ်, ပတဘၣ်ဘှံးန့ၢ်လၢတၢ်ထူးတၢ်တီၤလၢဟီၣ်ခိၣ်လၢပဃုကိးမုၢ်နံၤလၢ တနံၤညါလၢပတၢ်အိၣ်မူအလိၤဘၣ်, ပဘၣ်ဘှံးန့ၢ်လၢတၢ်ဆၢကတီၢ်လီၤ. ပဘၣ်ဘှံးန့ၢ်က့ၤလၢတၢ်ဆၢကတီၢ် လၢတၢ်ဟ့ၣ်လီၤပသးလၢ တၢ်ဘျုးလီၤပသးလၢ ဟံးန့ၢ်တၢ်ဆၢကတီၢ်လၢတၢ်ရ့လိာ်သး ကစၢ်ယွၤကလုၢ်ကထါ, တၢ်ဖးကစၢ်ယွၤကလုၢ်ကထါ, ဒီးဟံးန့ၢ်တၢ်ဆၢကတီၢ်တၢ်ရ့လိာ်သး တၢ်ဆီၣ်လီၤသးလၢယွၤခီၣ်ထံးမဲာ်ညါ, ဃုထံၣ်သ့ၣ်ညါက့ၤယွၤတၢ်မ့ၢ်တၢ်တီလံာ်စီဆှံ လၢကတိၤအဒီးပှၤဖဲပှၤမူဒံးပှၤအဆၢကတီၢ်, ပကထံၣ်န့ၢ်တၢ်အဒိဖဲဝဲဒၣ်ဖဲ လံာ်လူၤကၣ်အဆၢဖး 15 ပဒုးသ့ၣ်နီၣ်က့ၤပဝဲဒၣ်လၢဖိသဒါအဂ့ၢ်လီၤ. ဖိသဒါအတၢ်အိၣ်မူန့ၣ် ကျဲတအိၣ်လၢၤဘၣ်. ဖိသဒါအတၢ်အိၣ်မူ လံာ်လူၤကၣ်အဆၢဖး 15 ဖဲန့ၣ် ပာ်ဖျါန့ၢ်က့ၤပှၤလၢအဆၢဖိ 11 ဖဲန့ၣ်လၢကတၢၢ်လၢ 32 န့ၣ် ဒုးသ့ၣ်နီၣ်က့ၤပဝဲနၤယၤလၢအမ့ၢ်ဒၣ် ဖိသဒါအတၢ်အိၣ်မူန့ၣ် တၢ်လူၤဘၣ်သးတၢ်လၢအိၣ်ဒီးခဲလၢာ်န့ၣ် စးထီၣ်လဲၤလီၤ. တုၤမ့ၢ်တၢ်အိၣ်ဒီးခဲလၢာ်ခဲဆ့ လၢာ်ကွံာ်ဒီးမတၤမးတမၤစၢၤအီၤတဘၣ်. တၢ်အီၣ်တဝံၤတဘဲလၢအမ့ၢ်ထီၣ်ဆၣ်ကအီၣ်ဝဲန့ၣ် ထီၣ်ကစၢ်တဒိအီၣ်ဘၣ်န့ၣ် တၢ်သးကညီၤလၢအဂီၢ်တအိၣ်လၢၤဘၣ်အဆၢကတီၢ်န့ၣ် အဝဲသ့ၣ်နီၣ်ထီၣ်က့ၤအပၢ်, သ့ၣ်နီၣ်ထီၣ်က့ၤအပၢ်တၢ်အဲၣ် တတဲဝဲဒၣ်လၢယမ့ၢ်က့ၤလၢယပၢ်အိၣ် ယမ့ၢ်ကဲယပၢ်အဖိန့ၣ် ယတကွၢ်ဆၢၣ်မဲာ်ဝဲဒၣ်ဒ်န့ၣ်ဘၣ်. ဆီၣ်လီၤသးလၢ တၢ်ဆီၣ်လီၤသးဝံၤဟဲက့ၤလၢပၢ် ပာ်က့ၤယၤဒ်ကုၢ်တဂၤအသိး ဒ်ပျဲၢ်တဂၤအသိးအဒိ ဒီး အဝဲတအိၣ်လၢအလီၢ်လၢၤဘၣ်, မ့ၢ်အိၣ်လၢအလီၢ်န့ၣ် ကတုၤတၢ်ဟးဂီၤလီၤ. လၢတၢ်ဆီၣ်လီၤသးဘှံးဟဲက့ၤကဒါက့ၤဆူပၢ်အအိၣ်, ပၢ်ထံၣ်ဝဲလၢအယံၤဒီး ပၢ်တၢ်အဲၣ်ဒ်အဖိအသိးန့ၣ် ပၢ်တူၢ်လိာ်က့ၤဒ်အဖိအသိးလီၤ. အဃိဒီး ဖိသဒါဒိးန့ၢ်ဘၣ်က့ၤတၢ်ထူၣ်ဖျဲး, ဒိးန့ၢ်ဘၣ်က့ၤတၢ်သူၣ်မံသးမုာ်, ဒိးန့ၢ်ဘၣ်က့ၤတၢ်အိၣ်မူလၢအအိၣ်ဒီးအလၤကပီၤလၢဟဲက့ၤဆူပၢ်အအိၣ်လီၤ. နၤဒီးယၤပမ့ၢ်ယွၤအဖိ, ပသးသမူဝဲန့ၣ်မ့ၢ်ယွၤအတၢ်, ယွၤဟ့ၣ်ပှၤ. တဘျီန့ၣ် လံာ်စီဆှံတဲဝဲဒၣ်လၢ ကစၢ်ယွၤ ဒုးကဲထီၣ်ပနီၢ်ခိဝဲလၢဟီၣ်ခိၣ်, တၢ်မူဝဲန့ၣ် တဟဲလၢဟီၣ်ခိၣ်ဘၣ်, ဟဲလၢကစၢ်ယွၤအတၢ်သါ, ကစၢ်ယွၤဟ့ၣ်ပှၤ. တၢ်မူဝဲအံၤန့ၣ် အိၣ်လၢနီၢ်ခိဝဲအံၤအပူၤန့ၣ် ဆၢကတီၢ်န့ၣ်အိၣ်ဒီးအလၤကပီၤလီၤ. တၢ်မူတအိၣ်တၢ်သါတအိၣ်လၢပှၤပူၤဝဲန့ၣ် မ့ၢ်ဒၣ်တၢ်ကလီလီၤ. ပအိၣ်မူဖဲအံၤ ပတၢ်ကူၣ်ဘၣ်ကူၣ်သ့အိၣ်, ပတၢ်သ့ၣ်ညါနၢ်ပၢၢ်အိၣ်, ပစံးတၢ်ကတိၤတၢ်သ့, ပှၤအဲၣ်ပှၤလီၤ. ပတၢ်သါဝဲအံၤတအိၣ်လၢပှၤပူၤန့ၣ် ပာ်ပှၤညီဖဲအံၤတဂၤန့ၣ် ပတမၤဃုာ်တၢ်နီတဂၤဘၣ်. ပာ်ပျံၤတၢ်လီၤ, မ့ၢ်ဧါ. ဒ့ၣ်ဖိညၣ်ဖိ ဆၣ်ဖိကီၢ်ဖိန့ၣ် လဲၤခးသံ, လဲၤက့ၤပာ်လၢထံဝံပူၤဒီလါဒီနံၤနီၢ်သ့, မ့ၢ်ဧါ. ပှၤကညီတဂၤန့ၣ် သံဝံၤန့ၣ်တဘျီဃီန့ၣ် ပတမၤပိာ်နီတဂၤလၢၤဘၣ်. ယမၤတၢ်လၢသရိာ်လၢယလဲၤဘါယွၤသရိာ်လၢ Utah Calvary Chapel န့ၣ် မ့ၢ်တုၤလၢမုၢ်ဃုနံၤ ပှၤမ့ၢ်ဟဲခူၣ်လီၤပှၤသံန့ၣ် ပှၤပာ်လၢသရိာ်ဝဲဒၣ်အံၤ, ပှၤတဲယၤ, ပှၤကဟဲခူၣ်လီၤတၢ်အိၣ်ဒီး funeral service န့ၣ် နကဘၣ်ကတဲာ်ကတီၤခိၣ်, ကတဲာ်ကတီၤတၢ်, အဝဲခိၣ်လၢပှၤတမံၤတဘျီလီၤ. အိၣ်တဘျီ, လၢ Friday န့ၣ် ယ vacation, ယဟး, Saturday န့ၣ် ယဟဲက့ၤမၤကဒါက့ၤတၢ်, ပှၤကဟဲခူၣ်လီၤပှၤကညီ ပှၤဟဲမၤ funeral service ယသ့ၣ်ညါဘၣ်. ယလဲၤမၤပျီတၢ်လၢတၢ်လီၢ်လၢအဂၤ, ပှၤလဲၤပာ်ပှၤသံတဂၤန့ၣ်လၢအဝဲ family chapel န့ၣ် ယတသ့ၣ်ညါဘၣ်. ပှၤမၤကပီၤမ့ၢ်ဝံဆိ မ့ၢ်ဝံကပီၤန့ၣ် ယထံၣ်ပှၤကညီနီတဂၤဘၣ်. ပှၤဟဲဒီးဖီန့ၣ်ယထံၣ် ဆိကမိၣ်ပှၤကမၤမနုၤလဲၣ် ယတသံကွၢ်ပှၤကညီဒံးဘၣ်, ယတၢ်မၤယမၤလီၤ. တုၤလၢယလီၤအီၣ်ဒီး family chapel ယထံၣ်ပှၤသံဒီးတၢ်မ့ၢ်ယဖုပၢ်သံ မ့မ့ၢ်လၢပှၤဒ်သိး ပတဲဒီး ပကတဲဖုကျါဟဲက့ၤဟဲက့ၤန့ၣ်, ယဖုယက့ၤမံမနုၤ ယမံမီၢ်ပှၤတဂၤန့ၣ်, ယတၢ်လၢယအဲၣ်ဒိးတဲန့ၣ်, ပှၤတဂၤန့ၣ် တုၤလၢအတၢ်သါတအိၣ်လၢအပူၤ တအိၣ်ဒီးသီၣ်တၢ်နီတမံၤလၢၤဘၣ်. ပှၤပျံၤအီၤလီၤ. အဃိဒီး ပတၢ်အိၣ်မူအိၣ်ဒ်ဒီးအလုၢ်အပှ့ၤလၢကစၢ်ယွၤအတၢ်သါအိၣ်ဒ်ဒီးပှၤအလုၢ်အပှ့ၤ အိၣ်ဒီးအလၤကပီၤအဆၢကတီၢ်န့ၣ် ကျဲအဂ့ၤကတၢၢ်မ့ၢ်ဒၣ် ပဘၣ်က့ၤဆူကစၢ်ယွၤအအိၣ်, ကျဲအဂ့ၤကတၢၢ်မ့ၢ်ဒၣ် ဘၣ်ပီၢ်ယၢ်လီၤတၢ်က့ၤဆူကစၢ်ယွၤအအိၣ်, ကစၢ်ယွၤအတၢ်သးကညီၤဒ်ဒီး ကစၢ်ယွၤပာ်မူန့ၢ်ပှၤအိၣ်ဒီးအလၤကပီၤအဆၢကတီၢ် ပကကွၢ်ဆိကမိၣ်က့ၤပတဲ ဟဲက့ၤသကိးဆူကစၢ်ယွၤအအိၣ်, တၢ်ဆၢကတီၢ်ဒ်ဒီးကစၢ်ယွၤ လၢဟ့ၣ်ပှၤန့ၣ် ပကမူမၤလၤမၤကပီၤကစၢ်ယွၤ, စံးထီၣ်ပတြၢၤကစၢ်ယွၤ, မၤသကိးကစၢ်ယွၤတၢ်ဖံးတၢ်မၤ, နၤလၢနလီၢ် ယၤလၢယလီၢ်, နၤလၢနသဒၢး နၤလၢယၤလၢသဒၢး, နၤလၢနတၢ်သ့တၢ်ဘၣ် ယၤလၢယတၢ်သ့တၢ်ဘၣ်, နၤလၢနမၤသ့ ယၤလၢနမၤသ့ ပာ်ဖှိၣ်သကိး လၢယွၤအလၤကပီၤလီၤ. ပတၢ်အိၣ်ဖှိၣ်အမီထိမူကပသးအိၣ် ခရံာ်ဒီးအတၢ်အိၣ်ဖှိၣ် ဃူဃူသးစုနီၢ်ကီၢ်, အဝဲန့ၣ် ပတၢ်မၤသကိးလၢပသးတဖျၢၣ်ဃီ လၢစုခီၣ်တၢ်ဖံးသကိးမၤသကိးအပူၤ, အဃိန့ၣ် တၢ်ဖံးသကိးမၤသကိးအပူၤဒီးတၢ်ဒိၣ်ထီၣ်ထီထီၣ်အိၣ်ဝဲဒၣ်လီၤ. လၢတၢ်ဖံးသကိးမၤသကိးလၢယွၤအလၤကပီၤအဂီၢ်ဒီး ယွၤတၢ်ဖံးတၢ်မၤဒိၣ်ထီၣ်ထီထီၣ်ဝဲဒၣ်လီၤ. လၢတၢ်ပီၢ်ယၢ်သးပဟဲက့ၤဆူယွၤအအိၣ်ဒီးယွၤအတၢ်အုၣ်က့ၤခီၣ်က့ၤပဒိးန့ၢ်ဘၣ်ဝဲဒၣ်န့ၣ်လီၤ. အဃိတၢ်အိၣ်ဟ့ၣ်ဂံၢ်ဘါသကိးလိာ်ပသး, ပသးသမူအိၣ်ဒ်ဒီးအလုၢ်အပှ့ၤ, ဆိကမိၣ်က့ၤပတဲတၢ်ဟဲက့ၤသကိးဆူကစၢ်ယွၤ ဒ်လံာ်သးဒ်ယိၤတၢ်ဆၢဖးဒိၣ် 3 ဆၢဖိ 40 တဲပှၤအသိး, ပကဃုသ့ၣ်ညါက့ၤပကျဲ, ဃုသ့ၣ်ညါက့ၤတၢ်မ့ၢ်တၢ်တီလၢကစၢ်ယွၤပာ်မူဒံးပှၤအဆၢကတီၢ်, ဆိကမိၣ်ထီၣ်က့ၤပတၢ်အိၣ်မူလၢယွၤပာ်မူဒံးပှၤသ့ၣ်တဖၣ်, ဒီးပတၢ်အိၣ်မူမ့ၢ်တဘၣ် ဒ်ကစၢ်ယွၤကလုၢ်ကထါတဲပှၤအသိး ပကဟဲက့ၤဆူကစၢ်ယွၤအအိၣ် လံာ်စီဆှံယွၤကလုၢ်ကထါအံၤ မုာ်မး, တလီၢ်လံၤနီတဘျီဘၣ်. လၢယတဖးလံာ်စီဆှံဒံးဘၣ်ခါအံၤ တသ့ၣ်ညါဘၣ်ကစၢ်ယွၤအကလုၢ်ကထါအလုၢ်အပှ့ၤ ဒီးအစိကမီၤဘၣ်. ယဖးတဘျီတခီၣ် ယဆိကမိၣ်သုလဲၤခီဖျိဒ်သိးယၤကအိၣ် တဘျီတခီၣ်န့ၣ် မံသန့ၤဘၣ်ဖးမံဝဲဒၣ်လံာ်စီဆှံအိၣ်က့ၤ, သုလဲၤခီဖျိဘၣ်အိၣ်က့ၤ လၢပဝံၤဒီးပှၤကညီန့ၣ်လံာ်စီဆှံ ယသးတစဲးဖးလံာ်စီဆှံ မံမ့ၢ်သန့ၤန့ၣ် ဖီၣ်ထီၣ်လံာ်စီဆှံဖးတကဘျ့မးတကတၢၢ်ဘၣ်. လံာ်စီဆှံလီၤတဲာ်လၢသးနါပှၢ်လၢမံဘၣ်သး, မ့ၢ်မံဘၣ်သးလီၤတဲာ်လၢယဆဲးဖးအီၤ, နဆဲးဖးလၢဘၣ်ဆူညါဆူညါတုၤလၢနသးဝံၣ်, တၢ်ဒ်သိးဒီးနသးဝံၣ်လၢနီၢ်ခိတၢ်အီၣ်အသိးန့ၣ်, ဒီပုၢ်ဝဲၢ်နဖးဝဲ, မုာ်မး, တဘျီတခီၣ်န့ၣ် ယဖးလံာ်စီဆှံ လၢယနီၢ်ကစၢ်ဒၣ်ဝဲ အဆၢကတီၢ်ဘၣ်လၢပာ်မံန့ၣ် ခဲမုၢ်ဆ့ၣ်ကလဲၤတၢ်မၤလီၤ, ဘၣ်ဆၣ်န့ၣ်တလီၤပှ့ၤဘၣ်. ဖးလံာ်စီဆှံမုာ် အဃိသတးဟ့ၣ်ဂံၢ်ဘါဖးတၢ်ဘၣ်. တၢ်အီၣ်တခါလၢနတအီၣ်လၢနသ့ၣ်ညါနအဂံၢ်အဘဲန့ၣ် နတမိၣ်သးအီၣ်ဘၣ်. နအီၣ်သပှၢ်တၢၢ်န့ၣ် နသ့ၣ်ညါအဂံၢ်အဘဲနမိၣ်သးအီၣ်လီၤ. ပှၤဖီအီၣ်ကသူဒုကပၢၤန့ၣ် အနၢမူနၢမူနၢဆၢနသ့ၣ်ညါလီၤ. နလဲၤအီၣ်ပှၤ အံသၣ်ဆၢဧါ, မွဲသၣ်ဟဲဧါ, အယဲသၣ်မၤဒ်လဲၣ် နအီၣ်န့ၣ် နသ့ၣ်ညါလီၤတံၢ်လီၤဆဲးလီၤ. အဃိလံာ်သးစံးထီၣ်ပတြၢၤ 34 အဆၢဖိ 8 တဲဝဲ န့ၢ်ကွၢ် ဒီးသ့ၣ်ညါလၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤသးလၢန့ၣ် ဘၣ်ဆိၣ်ဂ့ၤဝဲ. တၢ်အီၣ်တခါနအီၣ်ကွၢ်လီၤတံၢ်လီၤဆဲးနသ့ၣ်ညါလီၤ. ကစၢ်ယွၤကလုၢ်ကထါလံာ်စီဆှံ စီၤပီလူးအတၢ်ကွဲးတဲဝဲဒၣ်လၢ ဂ့ၤလၢသိၣ်တၢ်သီတၢ်လီၤ ဃၣ်လိတၢ်အဂီၢ် မ့ၢ်လီၤ. နတၢ်အိၣ်မူ ယတၢ်အိၣ်မူ ကမ့ၢ်တၢ်အိၣ်မူဒ်လဲၣ် ဘၣ်ဆၣ်သနာ်က့ ပှၤမ့ၢ်တဲနၤတူၢ်လိာ်တသ့ဘၣ်, မ့ၢ်ဧါ. လီၤဆီဒၣ်တၢ်ဒ်သိးယၤခဲအံၤ ယလုၢ်လၢ်အိၣ်တ့ၢ်တခါ အီၣ်သဘျုၣ်တခါ တလီၤမၢ်နီတဘျီဘၣ်. ပှၤသိၣ်ယၤတစှၤဂၤဒံးဘၣ်. တုၤလၢယမိၢ် တုၤလၢယသရၣ်သမါ သရၣ်သမါထီ အသိၣ်ယၤသ့ၣ်တဖၣ် သံတဘျုးဂၤလံ. ယနီၢ်ကစၢ်တပတုာ်တသ့ဒံးဘၣ်. ပှၤသိၣ်ယၤတၢတဂၤန့ၣ်ယမိၢ် အီၣ်သဘျုၣ်လဲၤတဂ့ၤ မ့ၢ်မိၢ် အီၣ်လီၤ. ပှၤသိၣ်ယၤခံဂၤတဂၤ အဝဲ သရၣ်ဒိၣ်ညိတ့ၢ် အတဲဝဲဒၣ် သရၣ်ဂ့ၤဧၢ နအီၣ်သဘျုၣ်န့ၣ် ပှၤတပတြၢၤနီတဂၤဘၣ်. အီၣ်လၢတဂ့ၤ မ့ၢ်ဖု ပှၤသိၣ်ယၤသၢတဂၤ ပၢ်ကံသရၣ်ဒိၣ် Doctor Samuel လၢယသရိာ်န့ၣ်စ့တဂၤ အတဲသရၣ်ဂ့ၤဧၢ နကဲသရၣ်လံ အီၣ်လၢသဘျုၣ်တဂ့ၤ. နမ့ၢ်အီၣ်န့ၣ် အဝဲကဲအီၤဒိၣ် တကဲအီၤဒိၣ်က့ၤတဲဘၣ်လၢ အဝဲဖိလံၤသ့ၣ်တဖၣ်မဲာ်ညါဘၣ်မ့ၢ်ဘၣ် ပၢ်ကံသံတဘျုးန့ၣ် ယအီၣ်တဘျုးန့ၣ် ဒ်န့ၣ်အသိးစ့ၢ်ကီး ပှၤသိၣ်ယၤလၢခံတဂၤယမါ သိၣ်ယၤ 16 နံၣ်လံ တန့ၢ်ဒံးဘၣ်. ယတဲန့ၢ်ယမါယၤလဲၣ်, မ့ၢ်တုၤလၢလါ January ယ birthday ယမါယကပတုာ်, လါ January 16 January လံ, ပတုာ်တန့ၢ်ဒံးဘၣ်. အဃိဒီးယသ့ၣ်ညါ သုဝဲလၢ အအိၣ်မူ တၢ်အိၣ်မူဒီးအီသံးအီဂၤသ့ၣ်တဖၣ် ယတဲသုဘၣ်, သုပတုာ်တန့ၢ်ဘၣ်ကီ ဘၣ်ဆၣ်သနာ်က့ ကျဲးစၢးမၤကဲလီၤလီၤ. ယတၢ်လူၤဘၣ်ယသး, အဝဲန့ၣ် ယဆၢတဲာ်လီၤသးတတီန့ၣ် ယပတုာ်န့ၢ်ခံနံၣ်ညါသဘျုၣ်န့ၣ်, လၢခံတၢ်လူၤဘၣ်သးက့ၤအီၣ်ဝဲဒၣ်က့ၤလီၤ. နာ်က့ ယသးသိၣ်ဃီၤယၤ ခဲအံၤဆိကမိၣ်လၢ အဂ့ၤကတၢၢ်လၢတဘၣ်မၤလၢၤဘၣ်မ့ၢ်နီၤ. တဘျီတခီၣ်န့ၣ် ကဲထီၣ်မုၢ်ပှဲၤ ကဲထီၣ်လီၤဖံးလၢယဂီၢ်, ပှၤကိးနၤလၢသရၣ်ဒီး နဟးဘၣ်ယၤလၢပှၤယထုးလီၤစီဆှံလီၤ ဟဲတဲလၢသဘျုၣ်ပူၤအီၤဒီး တကဲလီၤဘၣ်ဒၣ်ဝဲန့ၣ်. အဃိဒီး ယဆိကမိၣ်က့ၤ တၢ်ဝဲအံၤ ယမ့ၢ်ပှၤတဂၤလၢပှၤကွၢ်တၢ်လၢယအိၣ်ညါ, မ့ၢ်ယတကဲထီၣ်ဒိဂ့ၤတဲာ်ဘၣ်န့ၣ် တဲပှၤကသ့ဧါ. အဃိဒီး ယတတဲဆါသုနီတဂၤဘၣ်. တၢ်လၢအဘီဘၣ်မ့ၢ်ဂ့ၤ လံာ်စီဆှံယွၤကလုၢ်ကထါတၢ်မ့ၢ်ဒီး နမ့ၢ်ဖးအီၤလီၤတံၢ်လီၤဆဲး, နမ့ၢ်အိၣ်ဖဲလဲၣ်ဖဲလဲၣ်န့ၣ် လံာ်စီဆှံကတိၤဒီးနၤ နသးဆီတလဲသးလၢကစၢ်ယွၤကလုၢ်ကထါကတိၤနၤကသံ နဆီတလဲသးသ့လီၤ. အဃိဒီး တၢ်ဂ့ၢ်ဟ့ၣ်ဂံၢ်ဘါသကိးလိာ်ပသး ပတၢ်အိၣ်မူခါဆူညါဖီတၢၣ်န့ၢ်ဝဲဒၣ်ကစၢ်ယွၤတဂၤလီၤ. ပှၤလၢဟ့ၣ်ပှၤတၢ်အုၣ်က့ၤခီၣ်က့ၤတမ့ၢ်ကစၢ်ယ့ၣ်ၡူးခရံာ်တဂၤလီၤ. ပကကွၢ်တၢ်ဆူအအိၣ်လိၤလိၤ ဃၣ်ပတၢ်အံၤက့ၤဆူအအိၣ်, တၢ်အုၣ်က့ၤခီၣ်က့ၤ ယွၤကတဲာ်ကတီၤဒၣ်လီၤ. လံာ်ထါစံးထီၣ်ပတြၢၤ 51 အဆၢဖိ 23 တဲဝဲဒၣ်လၢ ပှၤလၢအကတဲာ်ကတီၤတၢ်န့ၣ် ကဒုးထံၣ်လၢယွၤတၢ်အုၣ်က့ၤခီၣ်က့ၤလီၤ. နမ့ၢ်ကတဲာ်ကတီၤနကျဲန့ၣ် မုၢ်တနံၤကစၢ်ယွၤတၢ်အုၣ်က့ၤခီၣ်က့ၤန့ၣ် မ့ၢ်နဂီၢ်လီၤ. တမ့ၢ်နဖိနမါအဂီၢ်ဘၣ်, တမ့ၢ်နဟံၣ်ဖိဃီဖိအဂီၢ်ဘၣ်, နကစၢ်နဂီၢ်လီၤ. မ်ကစၢ်ယွၤဆိၣ်ဂ့ၤ ကလုၢ်ကထါ, မ်ကစၢ်ယွၤဆိၣ်ဂ့ၤပှၤဂီၢ်မုၢ်, မ်ကစၢ်ယွၤဆိၣ်ဂ့ၤပဝဲပတၢ်ဘၣ်ထွဲတၢ်မၤသကိးယွၤတၢ်ဖံးတၢ်မၤဒီးပမၤလၤမၤကပီၤ စံးထီၣ်ပတြၢၤကစၢ်ယွၤတက့ၢ်. တၢ်ဘျုးဒိၣ်မးလီၤ.